စဝၤဒံခၣ်, ဂီၤနံၤဟါလၢအဂ့ၤ FC ဒီးအဲၣ်ဒိးပြ့သးဒိၣ်တၢ်ဂ့ၤ ကိးဂၤကိးဂၤနီၤ, တနံၤညါပဟဲတူၢ်လိာ်သးလံနီၤ, ကီၤလၤဝါထီၣ် 27 သီ, အဝဲ တနံၤညါနီၤ, အဝဲ 4 လါဘၣ် ကီၤလၤဝါထီၣ် 27 သီနီၤ, ဘၣ်ဃးဒီးဝဲတချုး ပလဲၤတဲလီၤတၢ်ကစီၣ်ဒံးဘၣ်န့ၣ် ပကတဲဘၣ်တမုၢ်တကိးနီၤ, ဒ်သိးလၢအဝဲ မၠၣ်ဝတံၤတိၤ နီၣ်ဂံၢ်တၢတဘိန့ၣ်နီၤ, အိးထီၣ်လံတဘျီညါန့ၣ်နီၤ, ပှၤကညီလၢအကူၣ်အကဲအီၤ, ပှၤကညီမၤကါ မၤဆါမၤကၤတၢ်ဖးမးန့ၣ်ဒီး လဲၤန့ၢ်က့ၤလၢန့ၣ်လံနီၤ, ဘၣ်ဆၣ်ဒီးအဝဲပသးခုအိၣ်သံယနီၤ, ဒ်သိးလၢဒီး ဘၣ်အိၣ်ဘှံးအနံၤဒိၣ်သီညါနီၤ, ဘၣ်ဆၣ်ဒီးဒ်သိးလၢအဝဲ စံးဘှါယဲဒီးအဝဲ တအူတရံးဝဲဒၣ်အဃိန့ၣ် အခါစးထီၣ်လံနီၤ, ပှၤလဲၤန့ၢ်လံနီၤ, ကဲ, မ့မ့ၢ်ကန့ၣ် ပကလဲၤကနၣ်ဘၣ်တကိးအဝဲ တၢ်ကစီၣ်ဒံးနီၤ, ကဲ, အဝဲတၢ်ကစီၣ်န့ၣ်ဒီး ဘၣ်ဃးဒီးလၢဒီးအဝဲ သုးမီၤစိရိၤနီၤ, အဟဲအဝဲကွံာ်လီၤဘိနီၤ, ဒီးကဘီယူၤနီၤ, ကဘီယူၤဟဲတၢၢ်လီၤအဝဲ ဘိနီၤ, ဒ်သိးလၢအဝဲ အအိၣ်ဒီးအဘူးဒီးလ့က့ၢ်ကီးနီၤ, အဝဲမၠၣ်ဝတံၤ ဟီၣ်ကဝီၤနီၤ, လ့က့ၢ်ကီးတၢ်ပၢနီၤ, အဘူးဒီးအဝဲ စွဲဒီးကိ စွဲဒီးကိအဝဲကစၢၢ်နီၤ, အတၢ်လူၢ်နီၤ, စွဲဒီးကိ တၢ်လူၢ်န့ၣ် အဝဲ ဒ်သိးလၢအဝဲ ပယီၤန့ၣ်အိၣ်ဖဲန့ၣ်တဒူၣ်န့ၣ်နီၤ, ဘၣ်ဆၣ်ဒီးအဝဲတၢ်ဒုးကဲထီၣ်ဖဲန့ၣ်နီၤ, ကဲထီၣ်ဖဲအဝဲကစၢၢ်ခီၣ်ထံးန့ၣ်နီၤ, ဝံၤဘျီန့ၣ်ဒီးအဝဲဒ်သိးလၢ ပယီၤသုးန့ၣ်ဒီး ဟဲတၢၢ်လီၤဝဲဒီးအဝဲကဘီယူၤနီၤ, ဟဲခးလီၤဝဲ ကျိသၣ်ဒီးကဘီယူၤနီၤ, ဘၣ်ဆၣ်ဒီးမ့ၢ်အဘၣ်ဒိဘၣ်ထံးယဲဒီးပသ့ၣ်ညါဘၣ်နီၤ, ဘၣ်ဃးဒီးဒ်သိးလၢအဝဲ ပှၤအိၣ်ဖဲမဲၢ်စီးဖးမးန့ၣ်ဒီး အနၢ်ဟူအကလုၢ်သီၣ်နီၤ, ပှၤအိၣ်မဲၢ်စီးဖးမးန့ၣ် နၢ်ဟူက့ဝဲန့ၣ် အကလုၢ်သီၣ် အဝဲကျိပိၢ်သီၣ်နီၤ, မ့ၢ်အမၤသးဒ်လဲၣ်ဒီး တၢ်အိၣ်သးမၤသးဒ်လဲၣ် တသ့ၣ်ညါဝဲက့ဘၣ်နီၤ, နၢ်ဟူလၢကျိသီလီၤနီၤ, ဒ်သိးလၢကဘီယူၤန့ၣ် ဟဲသီၣ်က့နီၤ, အခိၣ်ဃိန့ၣ်အဝဲ မ့ၢ်အဘၣ်ဒိဘၣ်ထံးယဲဒီးအဝဲ တုၤလၢတၢ်ကစီၣ်န့ၣ်အဝဲ တတဲပျးလီၤဘၣ်မး, မ့မ့ၢ်လၢအဟဲတၢၢ်လီၤဘိဒုး ထံဆးလီၤ, ဘၣ်ဆၣ်ဒီးအဝဲ စွဲဒီးကိ စွဲဒီးကိဝဲကစၢၢ်တၢ်လူၢ်တဘိန့ၣ် အဘၣ်ဃးဒီးလၢဒီး သုးမီၤစိရိၤန့ၣ် အိၣ်လၢအဒီခိၣ်န့ၣ်ဒီး ဒ်သိးလၢကခးကျိဖးဒိၣ်န့ၣ် အထံဆးလီၤ, ဖဲမဟါတဟါ ဒ်သိးလၢအဝဲ တိၤလၢခံတဘိန့ၣ် ပှၤကညီသုးလဲၤထီၣ်ခးခါန့ၣ် အဝဲခးစၢၤဝဲနီၤ, ခးစၢၤဒီးကျိဖးဒိၣ်န့ၣ်နီၤ, ကျိဖးဒိၣ်အိၣ်လၢအဝဲ စွဲဒီးကိကစၢၢ်ခိၣ်န့ၣ် အဝဲခးစၢၤလီၤဝဲ ခးဝဲစ့ၢ်ကီးဒ်သိးလၢအဝဲ ကျိဖးဒိၣ်န့ၣ် တၢၢ်လီၤက့ၤဝဲလၢအဝဲ ပှၤကညီထီၣ်တၢ်န့ၣ်ဒီး ဝံၤဂၤဘျီလီၤနီၤ, တမူတကိးသ့ၣ်ဖဲမဟါတဟါဒီး ဒ်သိးလၢအဝဲ အောင်ဇေယျစစ်ကြောင်းန့ၣ်ဒီး အဝဲဟဲထီၣ်နီၤ, စစ်ကြောင်းထိုးဝဲဟဲကဟဲထီၣ်လၢ အဝဲ ကီးတရံးန့ၣ်နီၤ, ဟဲထီၣ်ဘၣ်ဖဲကၠိဒိဝဲ သဝီန့ၣ်န့ၣ် ဟဲထီၣ်လၢကျဲန့ၣ်နီၤ, ဟဲထီၣ်လၢကျဲန့ၣ်ဒီး အဝဲကျဲ ဒ်သိးလၢအိၣ်တၢ်ဘၢၣ်စၢၤကျါန့ၣ် အဝဲ ပှၤဟံၣ်ပှၤဃီဒီး ကုၢ်ဒီးမုၢ်လီၤကၠီနီၤ, ဖဲန့ၣ်ဒီးအဝဲပှၤကညီသုးခးဝဲဒီး အဘၣ်ဒိဘၣ်ထံးဘျုးဂၤညါနီၤ, ဖဲန့ၣ်ဒီးဟဲထီၣ်တၢ်န့ၣ်အပၣ်ဒီးဝဲ BGF ယ့ၤ မ့ၢ်ဝံၤဒီး DKBA ပၣ်ခဲလၢာ်နီၤ, ဖဲအခၢၣ်သးန့ၣ်နီၤ, အဝဲ BGF အခိၣ်နၢ်န့ၣ် သံတဂၤနီၤ, တတဲာ်ဒ်ဒီးအခိၣ်န့ၣ်သံခံဂၤနီၤ, အဝဲ BGF အခိၣ်နၢ်န့ၣ်သံတဂၤ, ဝံၤဂၤန့ၣ်ဒီးအပျဲၢ်အဘီၣ်န့ၣ်သံတဘျုးဂၤညါနီၤ, ဘၣ်ဒိဘၣ်ထံးဒီး အိၣ်တဘျုးဂၤညါနီၤ, ဘၣ်ဆၣ်ဒီးအဝဲဟဲထီၣ်ဝဲဖဲန့ၣ်, ဟဲထီၣ်လူၤထီၣ်ဝဲ ဖဲ ကီးတရံးန့ၣ်နီၤ. ဝံၤဘျီန့ၣ်ဒီး အဝဲဒ်သိးလၢကဘီယူၤန့ၣ် ဟဲဘၣ်ဂီၢ်ဖးဒံးလီၤနီၤ, ဒီးခးလီၤကျိဖးဒိၣ်သၣ်နီၤ, ခးလီၤကျိဖးဒိၣ်သၣ်နီၤ, ကျိသၣ်တၢ်န့ၣ် ပၣ်ဒီးအစုၣ်ပျၢ်နီၤ, အဃိဃိန့ၣ်ဒီး အဘၣ်ပှၤကညီသုး သုးန့ၣ် မ့ၢ်အသံဒုအသံဘၣ်မး, မ့ၢ်နၢၤဘၣ်န့ၣ်ဒီး ခိၣ်မူယုၤနါမူယုၤ, ဝံၤဘျီဒီး ဒ်သိးလၢမိၢ်သးဘီန့ၣ်နီၤ, ဒ်သိးလၢဒီး BGF အဝဲသုးခိၣ်အီၣ်တဂၤဒီး တဲဝဲဘၣ်မတၤဒီး ပဘၣ်ဂုာ်အခံန့ၣ်, ဘၣ်ဃးဒီးလၢကျိ အသံကျိသၣ်ချံဒီး မၤသးအဲၣ်ဘၣ်ဂီၢ်ဒီးယံၤဘၣ်နီၤ, ဝံၤဘျီဒီး အသံအိၣ်ဖဲန့ၣ်တဒူၣ်နီၤ, တဒူၣ်ဒ်သိးလၢ BGF အခိၣ်တဂၤန့ၣ် ဟဲတဲလီၤဝဲန့ၣ်နီၤ, အဝဲပှၤဟဲခးလီၤတၢ်န့ၣ်ဒီး ဘၣ်ဒိဘၣ်ထံး ဒ်လၢ BGF သုးဖိန့ၣ် ဘၣ်ဒီးသံအိၣ်ဂၤခံဂၤက့ၤနီၤ, ဘၣ်ဒိဘၣ်ထံးအိၣ်ဒီး ယဘၣ်ဒိဘၣ်ထံးလၢစဲးပျဲၢ်စဲးပျဲၢ် အိၣ်အဂၤ 40 ညါနီၤ, BGF အဝဲသုးခိၣ်ဂၤန့ၣ် ဟဲတဲလီၤဝဲနီၤ, အဝဲနာ်က့ၤအိၣ်ဒီးအ live ဒီးအ page အိၣ်တခါက့ၤနီၤ, အဟဲတဲလီၤဝဲ, ထံဆးလီၤဝဲန့ၣ်နီၤ, အကစၢ်တဲလီၤဒ်သိးလၢတဝဲပှၤကမျၢၢ်ဖိန့ၣ် ဘၣ်ဂၤဂၤန့ၣ်ဒီး အတဲဝဲ, တဲဝဲဒ်သိးလၢအဝဲ ဘၣ်မတၤဒ်လဲၣ် ဘၣ်ဂဲၤခံယါန့ၣ်ကန့ၣ်မး, ဒ်သိးလၢတၢ်ကစီၣ်ဟဲလီၤအါအခိၣ်ဃိန့ၣ် အဝဲဒီး ဟဲလီၤလၢ live ပူၤန့ၣ် အဝဲအိးထီၣ်ဝဲတဲလီၤတၢ်နီၤ, အဆၢကတီၢ်ဖဲမဟါတခါန့ၣ် အတဲတချုးဘၣ်, အတဲဖဲမုၢ်ဂီၤအံၤလီၤနီၤ, အတဲပျးလီၤဝဲနီၤ, ယကွၢ်တၢ်ကစီၣ်ဝံၤဘျီဒီး ခါအံၤဟဲတဲပျးလီၤနီၤ, အဝဲဂဲၤခံနီတမံၤဘၣ်, ဒ်သိးလၢအဝဲ ကျိသၣ်ချံအလီၤစၢ်က့ၤနီၤ, ဝံၤဘျီဒီး တၢ်လီၢ်ဖဲအဝဲ ကီးတရံးတဖၣ်မးန့ၣ် အိၣ်တသ့ဘၣ်ဒ်သိးလၢအဝဲ သုးမီၤစိရိၤန့ၣ် ဟဲတၢၤလီၤ ကျိဖးဒိၣ်သၣ်အါအခိၣ်ဃိန့ၣ်ဒီး ကဘီယူၤန့ၣ်နီၤ, အသုဝဲဒီးခးလၢကျိအသၣ်ဒိၣ်လဲၤလဲၤအခိၣ်ဃိန့ၣ် အသုဝဲန့ၣ် ဘၣ်ဟဲက့ၤဂုာ်ထီၣ်ခံလၢအဝဲ ဒီနၢ်ကစၢၢ်န့ၣ်နီၤ, ကစၢၢ်ဖးသူန့ၣ်နီၤ, ကစၢၢ်ဖးသူအဝဲ အခီၣ်ထံးဘျီဒီး အသုအိၣ်ခိးကဒါဖဲန့ၣ်တီၢ်လီၤနီၤ, အတလဲၤနီတပူၤလၢၤဘၣ်, အတဲဝဲအိၣ်အ့ၣ်အ့ၣ်စ့စ့လီၤနီၤ, ပကတဲယါန့ၣ်နီၤ, ဘၣ်ဆၣ်ဒီးတမူတကိးသ့ၣ်ဒီး အဝဲ မၠၣ်ဝတံၤတၢ်ဒုးခါဒီး ပှၤကညီန့ၣ် ဘၣ်ကီဘၣ်ခဲအါမး မ့ၢ်သ့မ့ၢ်ဘၣ်မ့ၢ်န့ၣ် ယဆိကမိၣ်လၢအဝဲ အခိၣ်အနၢ်လၢဒိၣ်ဒိၣ်ထီထီထံဂၤကီၢ်ဂၤနာ်က့ဒီး ဟဲကွၢ်စၢၤဝဲနီတထံၣ်နီၤ, ဒ်သိးလၢအဝဲ ပကတဲယါလဲၣ်, တၢ်မၤသးအနံၣ်အလါအါလံနီၤ, အနံၣ်အလါအါလံအခိၣ်ဃိန့ၣ် အဝဲ ဒုးလၢသးကဲလီၤ လဲၤထီၣ်လဲၤထီတအိၣ်အါလၢဟးဂီၤအါထီၣ်ဝဲနီၤ, ပကတဲယါန့ၣ်နီၤ, ဘၣ်ဆၣ်တမူတကိးပကတဲမိၢ်လီၤနီၤ, တၢ်ကစီၣ်မ့ၢ်အိၣ်ဒံးအိၣ်ဒံးလၢအဂၤအဂၤဒံးနီၤ, လၢအဟဲထီၣ်လၢအသီအသီဒီး ဟဲတဲပျးဝဲတမူတကိးထံၣ်နီၤ, ဘၣ်ဆၣ်ဒီးအဝဲတၢ်ကစီၣ်တဟါညါဒီး ပကမၤကတၢၢ်မိၢ်လီၤနီၤ, ကဲ FC လၢကွၢ်ပတၢ်ဂီၤမူ FC လၢဟ့ၣ်ဂံၢ်ဟ့ၣ်ဘါပှၤ ပစံးဘျုးစံးဖှိၣ်သုတလၢာ်ကၠီဘၣ်နီၤ, ကဲ FC ကိးဂၤန့ၣ် မၤသ့အီၣ်အိၣ်အိၣ်ဆူၣ်ချ့လၢကိးဂၤဒဲး.